ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိကိးဒံကိးဂၤ ဒီပုၢ်ဝဲၢ်သ့ၣ်တဟါညါအံၤ ယဟံးန့ၢ်တၢ်ကစီၣ်လၢ Bright TV တခါ, တၢ်ကစီၣ်တခါအံၤန့ၣ် အဝဲကွဲးလီၤဝဲဒၣ်ဘၣ်ဃးဒီးတိတဲာ်အဂ့ၢ်နီၤ. တၢ်လၢတိတဲာ်ဒုး ပှၤတနီၤနာ်ဝဲဒၣ်လၢအဂ့ၤကသံၣ်, ဒီးပှၤတနီၤနီၤ ယနၢ်ဟူဘၣ်လၢယနီၢ်တပျိၤခါလၢညါန့ၣ် တဲဝဲဒၣ်လၢပှၤတ့အီၣ်ခီနီထံန့ၣ် တၢ်ဝံၣ်ဂ့ၤမး တဲဝဲဒၣ် မ့ၢ်တုၤလဲၣ် မ့ၢ်တုၤလဲၣ်ဒုးတဲတဘၣ်ဘၣ်. တၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်အခိၣ်တီ တဲဝဲဒၣ်လၢ กรมอุทยาน ยึดซากตุ๊กแกตากแห้งกว่า 1.2 แสนตัว เตรียมส่งขายต่างประเทศ အဝဲန့ၣ် တၢ်ကစီၣ်အခိၣ်တီ တဲဝဲဒၣ်လၢယိၤ ပှၤဘၣ်မူဘၣ်ဒါဘၣ်ဃးဒီး သ့ၣ်ပှၢ်ဝၣ်ပှၢ်ဆၣ်ဖိကီၢ်ဖိသ့ၣ်တဖၣ်န့ၣ်ဒီး အဝဲလဲၤနုာ်လီၤဖီၣ်ဝဲဒၣ် โรงงานတဖျၢၣ်, โรงงานတဖျၢၣ်အပူၤအံၤန့ၣ်ဒီး အဝဲအိၣ်ဒီးတိတဲာ်လိဃ့သ့ၣ်တဖၣ်န့ၣ် အဘိတကလီၢ်ဘျဲၣ်တဲဝဲဒၣ်, ဒီးတိတဲာ်လိဃ့သ့ၣ်တဖၣ်အံၤန့ၣ် ကဘၣ်တၢ်ဆှၢဆးဝဲဒၣ်ဆူထံဂုၤကီၢ်ဂၤန့ၣ်လီၤ. တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲ နွံ သၢ 2026 ဖဲအပူၤကွံာ်အမံးနံး 10 ဘျဲၣ်တစဲးဖိအံၤလီၤ. ခါခါအံၤဃီလၢယိၤကီၢ်န့ၣ်ဒီး မုၢ်ဃ့ၢ်လီၤ 5 နၣ်ရံၣ် 34 မံးနံး. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ ကီၢ်ကၠီၣ်တဲၣ်ဘၣ်ဃးဒီးဆၣ်ဖိကီၢ်ဖိ ဘၣ်ဃးဒီးတၢ်ထူၣ်တၢ်ဘိ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး ပာ်ဖှိၣ်ထီၣ်လိာ်ဝဲဒၣ်အသးဒီး ယိၤကိးဝဲဒၣ် กองปราบ กองบังคับการ กองปราบปราม သ့ၣ်တဖၣ်န့ၣ် ဘၣ်ဃးဒီးတၢ်ကမၣ်လၢအမ့ၢ်ဝဲဒၣ် တၢ်ထူၣ်တၢ်ဘိ ဆၣ်ဖိကီၢ်ဖိသ့ၣ်တဖၣ်အတၢ်ကမၣ် အဝဲလဲၤကဝီၤတ့ၢ်ဃာ်ဝဲဒၣ် โรงงาน တဖျၢၣ် လၢအအိၣ်ဝဲဒၣ်လၢ ลำลูกกา လၢ ปทุมธานี ဖဲန့ၣ်န့ၣ်ဒီး ထံၣ်ဘၣ်ဝဲဒၣ်တိတဲာ်လိဃ့န့ၣ် ခဲလၢာ် အဘိတကလီၢ်ခံကလးလွံၢ်ကထိ ပှၤအလီၤတူာ်လီၤသ့ၣ်ပှၤတဂၤ တဲဝဲဒၣ်တိတဲာ်လိဃ့သ့ၣ်တဖၣ်အံၤန့ၣ်ဒီး အသုဝဲ ကလဲၤဆါဝဲဒၣ်လၢထံဂုၤကီၢ်ဂၤန့ၣ်လီၤ. အနီၢ်ကီၢ်န့ၣ်ဒုးတဲဝဲဒၣ်လၢမဟိတနံၣ်န့ၣ် ဘၣ်တၢ်ဖီၣ်ချုးတိတဲာ်လၢညါတဘျီက့ၤ တအါထဲထဲအံၤဘၣ်. ဖဲန့ၣ်န့ၣ်ဒီး အဘိ တကလးယဲၢ်ကထိလီၤ. တဝီညါအံၤ တကလီၢ်ခံကလးယဲၢ်ကထိန့ၣ် အါထီၣ်ကအိၣ်အစး 10 ညါနီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲပှၤဘၣ်မူဘၣ်ဒါန့ၣ်ဒီး တဘျုးဂၤညါ ကွဲးလီၤဝဲဒၣ်အသးဘၣ်ဃးဒီး ခိးနီၤကိးဝဲဒၣ် กองปราบ ဘၣ်ဃးဒီးသ့ၣ်ပှၢ်ဝၣ်ပှၢ် ဘၣ်ဃးဒီး တၢ်မၤသံမ့ၣ်အူဖးဆါ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အသုဝဲသ့ၣ်တဖၣ်န့ၣ်ဒီး ကွဲးလီၤဝဲဒၣ်အသးဝံၤဘျီန့ၣ်ဒီး လဲၤနုာ်လီၤဃုဝဲဒၣ် โรงงาน တဖျၢၣ် လၢအအိၣ်ဝဲဒၣ်လၢ ลำลูกกา ปทุมธานี ဒီးလဲၤကၠီၤဃုာ်စ့ၢ်ကီးဝဲဒၣ်ဒီး ธัญบุรี အစံၣ်ညီၣ်ကွီၢ် အလဲၤအလံာ်ဃိတၢ်သ့ၣ်တဖၣ်န့ၣ်လီၤ. တၢ်လၢယိၤကီၢ်န့ၣ် နကလဲၤဃိတၢ်န့ၣ်ဒုး နကဘၣ်အိၣ်ဒီးလံာ်တၢ်ပျဲမး, လံာ်တၢ်ပျဲမ့ၢ်တအိၣ်ဘၣ်န့ၣ်ဒီး နမၤနၢ်ကိၤတန့ၢ်က့ဘၣ်. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲတုၤမ့ၢ်လၢ ကဝီၤတံၢ်ဃာ်ဝဲဒၣ်ဝံၤဘျီ ပျးဝဲဒၣ်လံာ်တၢ်ပျဲလၢ ธัญบุรี အစံၣ်ညီၣ်ကွီၢ်ဟ့ၣ်တၢ်ပျဲလံန့ၣ် လဲၤနုာ်လီၤဃိဝဲဒၣ်လၢ โรงงาน တဖျၢၣ်အံၤအပူၤ, ဖဲန့ၣ်န့ၣ်ဒီးထံၣ်ဝဲဒၣ် တိတဲာ်လိဃ့န့ၣ် ခဲလၢာ်တကလီၢ်ခံကလးလွံၢ်ကထိအဘိ တဲဝဲဒၣ်တိတဲာ်သ့ၣ်တဖၣ်အံၤန့ၣ် တနီၤနီၤန့ၣ်ဒုး ဘၣ်တၢ် order ဃီၤဝဲဒၣ်လၢထံကီၢ်လၢအဘူးလိာ်သးဒီးယိၤကီၢ်သ့ၣ်တဖၣ်, ယဆိကမိၣ်သးကဟဲလၢ Cambodia တပၤတနီၤ ကဟဲလၢကီၢ်ပယီၤတနီၤ ယဆိကမိၣ်ကန့ၣ်မး. အဃိသတးဒီးန့ၣ်ဒီး တဲဝဲဒၣ် ဘၣ်တၢ်ဆွံလီၤဃာ်ဝဲဒၣ်လၢ ဖးဒၢအပူၤ တိတဲာ်လိဃ့သ့ၣ်တဖၣ်အံၤန့ၣ်ဒီး ကဘၣ်တၢ်ဆှၢဟးထီၣ်အီၤ လဲၤဆါဝဲဒၣ်လၢကီၢ်ချၢန့ၣ်လီၤ. ဖဲန့ၣ်န့ၣ်ဒီး ပၣ်ဃုာ်စ့ၢ်ကီးဒီးတၢ်ပီးတၢ်လီလၢအဂုၤအဂၤသ့ၣ်တဖၣ် ဒ်အမ့ၢ်ဝဲဒၣ်ပနၢ်နၢၤ ဝံၤဘျီန့ၣ်ဒီးသ့ၣ်ပဟံၣ် ဝံၤဘျီန့ၣ်ဒီး ပၣ်ဃုာ်စ့ၢ်ကီးဒီး သ့ၣ်အကမူၣ်သ့ၣ်တဖၣ်ဒီဒူၣ်ညါတဲဝဲ လၢ โรงงาน တဖျၢၣ်အပူၤအံၤန့ၣ်, အဃိသတးဒီးပှၤဘၣ်မူဘၣ်ဒါန့ၣ် ဘၣ်ဟံးဃာ်ဝဲဒၣ် တၢ်ဖိတၢ်လံၤသ့ၣ်တဖၣ် ဝံၤဘျီန့ၣ်ဒီး ကဘၣ်ဟးဃုဝဲဒၣ် အခီၣ်ထံးခီၣ်ဘိတဘျီကဒီးန့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ပှၤဘၣ်မူဘၣ်ဒါတဂၤအမံၤလၢ နၢနဝံ ဆၣ်ဖံရိၣ် အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ် တၢ်ကမၣ်န့ၣ်မ့ၢ်ဝဲဒၣ် 14 တိၤတစွၤ 2568 လၢအပူၤကွံာ်မဟိတနံၣ် ဘၣ်တၢ်ဖီၣ်ချုးဝဲဒၣ်တိတဲာ်အဘိတကလးယဲၢ်ကထိ, ဖဲလါထီၣ် 27 သီ 8 2025, အဃိသတးဒီးန့ၣ်ဒီး တဲဝဲဒၣ်တဝီညါအံၤ ရိငါတဖျၢၣ်အံၤန့ၣ်ဒီး ဘၣ်တၢ်ဟဲ သမံသမိးတဘျီကဒီး ဒီးထံၣ်ကဒီးဝဲဒၣ် တၢ်ကမၣ်တခါဃီအံၤန့ၣ်လီၤ. ဒီးတမ့ၢ်ဘၣ်တၢ်လၢတိတ့ၢ်အံၤ အကမၣ်တၢ်သိၣ်တၢ်သီက့ဒုး ယတသ့ၣ်ညါက့ဘၣ်တၢ်တခါအံၤ, ယဆိကမိၣ်သးလၢ မ့ၢ်ကမၣ်ဘၣ်ဖုးတၢ်သိၣ်တၢ်သီနီၢ်ကီၢ်သၢပျၢၤန့ၣ်ဒီး ကဘၣ်ဒုးသ့ၣ်ညါဆိပှၤကမျၢၢ်အသိးနၤ, ပှၤတနီၤနီၤန့ၣ်ဒုးဒွးဝဲဒၣ်လၢမ့ၢ်ဆါဒီးကန့ၢ်ဘၣ်က့မး, ကွၢ်လၢပှၤကငါအီၤန့ၣ် တဘိယဲၢ်ဘး တဘိ 10 ဧါ တဘိ 20 ဧါ, မ့မ့ၢ်လၢကမၣ်တၢ်သိၣ်တၢ်သီယဲဒီး ဘၣ်ဒုးသ့ၣ်ညါဆိမး ဒ်သိးဒီးပှၤသုတဟးဃုတဟးဖီၣ်ဝဲဒၣ်လၢတဂ့ၤ, ကကန့ၣ် ဝံၤဘျီန့ၣ်ကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲ เบื้องต้นเจ้าหน้าที่ได้จับกุมผู้ต้องหาชายและหญิงรวมสองราย ပှၤဘၣ်မူဘၣ်ဒါဖီၣ်ဝဲဒၣ်ပှၤလၢ အအိၣ်ဝဲဒၣ်လၢကိၣ်တီအပူၤခံဂၤ, အသုဝဲသ့ၣ်တဖၣ်န့ၣ်ဒီး အၢၣ်လီၤဝဲဒၣ် တဲဝဲဒၣ် ยอมรับว่าเป็นผู้รับส่งสินค้าดังกล่าว โดยแจ้งข้อกล่าวหาตามกฎหมายสองฉบับ ပှၤခံဂၤအံၤန့ၣ်ဒီး အၢၣ်လီၤဝဲဒၣ်လၢမ့ၢ်ပှၤလၢပှ့ၤ ဒီးဆါဝဲဒၣ် တိတ့ၢ်ဒီးတၢ်ပီးတၢ်လီလၢအဂုၤအဂၤသ့ၣ်တဖၣ်အံၤန့ၣ်လီၤ. အဃိန့ၣ်ဒီး ပှၤဟ့ၣ်အီၤတၢ်ကမၣ်ခံခါ, တိခိၣ်တခါန့ၣ် တဲဝဲဒၣ် พรบสงวนและคุ้มครองสัตว์ป่า 2562 ဘၣ်ဃးဒီးဆၣ်ဖိကီၢ်ဖိ တၢ်ဒီသဒၢအတၢ်ကမၣ် တၢ်သိၣ်တၢ်သီနီၣ်ဂံၢ် 33 ဝံၤဘျီန့ၣ်ဒီး တဲဝဲဒၣ်တၢ်ကမၣ်န့ၣ်မ့ၢ်ဝဲဒၣ် တၢ်အီဒၢဃီၤ ဆၣ်ဖိကီၢ်ဖိ အဃ့မ့ၢ်ဂ့ၤ အမိၢ်အသမူသ့ၣ်တဖၣ်မ့ၢ်ဂ့ၤ လၢတဒိးန့ၢ်ဘၣ်တၢ်ခွဲးတၢ်ယာ်ဘၣ်. အဝဲန့ၣ်တိခိၣ်တထံၣ် ခံထံၣ်တထံၣ်န့ၣ် တဲဝဲဒၣ် พรบศุลกากร ဘၣ်ဃးဒီးတၢ်ခိတၢ်သွဲအတၢ်ကမၣ် အဝဲန့ၣ် တၢ်သိၣ်တၢ်သီနီၣ်ဂံၢ် 242 တၢ်ဝဲန့ၣ် တဲဝဲဒၣ် ฐานนำเข้าและส่งออกที่ยังไม่ผ่านพิธีการศุลกากร မ့ၢ်တၢ်အီဒၢလီၤ ဒီးမ့ၢ်တၢ်ဆှၢဟးထီၣ်လၢတလၢာ်တၢ်ခိတၢ်သွဲဘၣ်သ့ၣ်တဖၣ်န့ၣ်လီၤ. ဝံၤဘျီန့ၣ်ဒီး ကွဲးလီၤက့ၤဝဲဒၣ်လၢကတၢၢ် တဲဝဲဒၣ် คณะเจ้าหน้าที่ได้อายัดของกลางทั้งหมดไว้ ณ โกดังที่เกิดเหตุ เนื่องจากมีจำนวนมาก และห้ามเคลื่อนย้ายโดยเด็ดขาด เพื่อดำเนินการตามขั้นตอนกฎหมายต่อไป တၢ်ပီးတၢ်လီသ့ၣ်တဖၣ်န့ၣ် အိၣ်အါတလၢာ်တဲဝဲ အဖးန့ၣ် ဆိကမိၣ်ကအိၣ်တဘျုးဖးယံၤ အဃိသတးဒီးန့ၣ်ဒီး က့ၤကၠီၤဝဲဒၣ်တလၢာ်ဘၣ်အဃိ ပာ်တ့ဃာ်ဝဲဖဲန့ၣ် တဘၣ်ဟ့ၣ်ပှၤကၠီၤထီၣ်ကၠီၤလီၤ တၢ်ဖိတၢ်လံၤသ့ၣ်တဖၣ်အံၤဘၣ်န့ၣ်လီၤ. အဝဲန့ၣ်တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး ဒီပုၢ်ဒီဝဲၢ်သ့ၣ် ယဃုအါထီၣ်ကဒီးတစဲးဖိန့ၣ် တၢ်လၢတိတဲာ်တခါန့ၣ်မ့ၢ် အမၤသးကလဲၣ်ခီလဲၣ် အိၣ်ခိးတထံၣ်ဖိ ယကဃုကွၢ်ပၠးကွၢ်ထံၣ်နီၤ ယကဃုကွၢ်အါထီၣ်ပၠးကွၢ် အဝဲ ယကလဲၤကးပၠးကွၢ်လၢ AI တထံၣ် ဘၣ်ဃးဒီးတိတဲာ်အံၤန့ၣ်မ့ၢ် အဂ့ၤကသံၣ်ဂ့ၤကသီကလဲၣ်ခီလဲၣ် ဝံၤဘျီန့ၣ် AI န့ၣ် တဲဝဲဒၣ်ကကအံၤ สรรพคุณตามตำรับยาโบราณ ဘၣ်ဃးဒီး ကသံၣ်လၢပျၢၤ အတၢ်စူၢ်တၢ်နာ် တရူးအကသံၣ် အဝဲတဲဝဲဒၣ်ကကအံၤ ใช้ตุ๊กแก ဝံသးစူၤ ใช้ตุ๊กแกตากแห้งเป็นส่วนผสมหลัก เชื่อว่ามีสรรพคุณช่วยบำรุงไตและปอด แก้หืดหอบ และรักษาเสื่อมสมรรถภาพทางเพศ และช่วยให้ระบบภูมิคุ้มกันแข็งแรงขึ้น တရူးန့ၣ် အဝဲနာ်ဝဲဒၣ်လၢ တိတဲာ်အံၤန့ၣ် မၤစၢၤဝဲဒၣ်လၢကလ့ ဒီးမၤဂ့ၤထီၣ်ဝဲဒၣ်ပသိၣ် ပှၤလၢတၢ်ဘှံးအသး ပှၤဘၣ်တၢ်သးဘံၣ်မနုၤမတၤသ့ၣ်တဖၣ်အဂီၢ်စ့ၢ်ကီး, ဝံၤဘျီန့ၣ်ဒီး ပှၤလၢအမ့ၢ်လီၤပှီၤသ့ၣ်တဖၣ်န့ၣ် တဲဝဲဒၣ်နမ့ၢ်အီၣ်န့ၣ်ဒီး နမ့ၢ်မူထီၣ်ဂဲၤထီၣ်သ့, တဲဝဲဒၣ်ဒ်န့ၣ်, မ့ၢ်ကဧါ, မ့ၢ်ကန့ၣ် တိတဲာ်သံလၢာ်လံအသိးပှၤတဂၤ, ဝံၤဘျီန့ၣ်ဒီး မ့မ့ၢ်လၢအဝဲယိၤအကသံၣ်ဃီန့ၣ်ဒီး တဲဝဲဒၣ်လၢတၢ်လၢ တိတဲာ်န့ၣ် นำเนื้อตุ๊กแกมาปรุงสุก เช่น การปิ้งหรือย่าง အဝဲဒၣ်တိတဲာ်န့ၣ် နမ့ၢ်ကၣ်အီၣ်မ့ၢ်ဂ့ၤ, နမ့ၢ်ဃူအီၣ်မ့ၢ်ဂ့ၤန့ၣ်ဒီး เพื่อให้เด็กรับประทานเป็นยาบำรุงแก้โรคซาร์ တၢ်ဆါတခါန့ၣ် မတၤဒ်လဲၣ်နၤ โรคซาร์ န့ၣ် ယကိးတဘၣ်, တဲဝဲဒၣ်ပှၤဒုးအီၣ်ပှၤဖိသၣ်န့ၣ် ကိညါထီၣ်က့ၤဝဲဒၣ်, ဝံၤဘျီန့ၣ်ဒီး ช่วยเจริญอาหาร အီၣ်မ့ၤဝံၣ် หรือนำส่วนหางมาบดวาดคอเพื่อแก้เจ็บคอ တဲဝဲဒၣ်တိတဲာ်အမဲာ်န့ၣ်ဒီး အဝဲနဒီၣ်တဲာ်ကွံာ်အီၤ နဟဲ ဖူနကိာ်ဘိန့ၣ် တဲဝဲဒၣ် မၤဘျါက့ၤဝဲဒၣ်တၢ်ကိာ်ဘိဆါ, အတၢ်ဆါစ့ၢ်ကီးန့ၣ်လီၤ. မ့ၢ်ဘၣ်ပၠးလဲၣ်ပှၤတဂၤ နတၢ်တိတဲာ်မဲာ်တူာ်လၢအသးပှၤလူၤ အဝဲဒၣ်မၤသံကွံာ် ပှၤမၤန့ၢ်ထဲအမဲာ် ဝံၤဘျီန့ၣ်ဒီး ယၤဒီး တၢ်တခါအံၤန့ၣ် တဲဝဲဒၣ်ပှၤစုအဝဲဒၣ်လၢကသံၣ်အိၣ်က့ၤနၤ ကွဲးဝဲဒၣ် มีการนำตุ๊กแกมาดองเหล้าตามสูตรยาดองสมุนไพร เพื่อใช้เป็นยาบำรุงกำลังและกระตุ้นการไหลเวียนโลหิต ဘၣ်တၢ်နာ်စ့ၢ်ကီးဝဲဒၣ်လၢတဲဝဲ တိတဲာ်အဃ့ထးအံၤန့ၣ်မး နစုလီၤလၢသံၣ်ကျါန့ၣ် ကဲဝဲဒၣ်ကသံၣ်ဂံၢ်ဘါ နသွံၣ်နထံစံၣ်ဂ့ၤထီၣ်ဝဲဒၣ်န့ၣ်လီၤ. ဘၣ်ဆၣ်နာ်က့ AI တဲဝဲဒၣ်လၢနဘၣ်အိၣ်ဒီးတၢ်ပလီၢ်က့ၤနၤဧၢ တဲဝဲဒၣ်လၢ ความเสี่ยงจากเชื้อโรค နဘၣ်ပလီၢ်သး တၢ်လၢတိတဲာ်န့ၣ်ဒီး ဘၣ်ဘျီ အဝဲဟဲကၠီၤတၢ်ဆူးတၢ်ဆါ တၢ်ဟူးတၢ်ဃၢ်သ့ၣ်တဖၣ်သ့စ့ၢ်ကီး တဲဝဲဒၣ်ဒ်န့ၣ်န့ၣ် ทำให้เกิดท้องเสียหรือติดเชื้อในกระแสเลือด နမ့ၢ်အီၣ်န့ၣ်ဒီးဘၣ်တဘၣ် တဲဝဲဒၣ် နဟုးဖၢဟးဂီၤ နသွံၣ်ဃၢ်အိၣ်ကဲထီၣ်သးသ့စ့ၢ်ကီး နမ့ၢ်တမၤမံအီၤဘၣ်န့ၣ်မး တဲဝဲဒၣ် အခီပညီနမ့ၢ်အီၣ်မံမံတမံမံ နအီၣ်မူဒံးကန့ၣ်န့ၣ် နဘျးဒီးတၢ်ဆူးတၢ်ဆါသ့ၣ်တဖၣ်အံၤန့ၣ်သ့ ဝံၤဘျီန့ၣ်ဒီး တဲဝဲဒၣ် ขาดหลักฐานทางวิทยาศาสตร์ ဘၣ်ဃးဒီး วิทยาศาสตร์ န့ၣ် ပကတဲယၤလၢ science တကပၤကွၢ် တၢ်တခါန့ၣ် အဝဲဒၣ် မ့ၢ်ယတဲတၢ်ဘၣ် အဝဲတဲဝဲဒၣ်တၢ်အုၣ်ကီၤတအိၣ်ဘၣ်မး ဘၣ်ဃးဒီး အဝဲနအီၣ်နတၢ်ဆူးတၢ်ဆါဘျါကန့ၣ်န့ၣ် ဘၣ်ဃးဒီး အဝဲဒၣ်နအီၣ်နမဲာ်ဟူးထီၣ်န့ၣ် တဲဝဲဒၣ်လၢ ไม่เป็นความจริง และไม่มีข้อมูลยืนยันว่าสารในตัวตุ๊กแกช่วยรักษาโรคเหล่านั้น ဘၣ်တၢ်မၤကွၢ်ဝဲဒၣ်လၢပှၤကူၣ်ဘၣ်ကူၣ်သ့လံ တဲဝဲဒၣ်လၢတိတဲာ်အဖံးအညၣ်ကျါအဘ့ၣ်ကျါ လၢအသွံၣ်အထံကျါန့ၣ် အတအိၣ်ဒီးကသံၣ်ဖီၣ်လၢအမၤမူထီၣ်ဂဲၤထီၣ်ပှၤမဲာ်လီၤပီး နီတမံၤနီတကျးဘၣ် တဲဝဲဒၣ်ကန့ၣ်န့ၣ် ความสะอาด หากต้องการบริโภค ควรผ่านกระบวนการชำแหละ และปรุงสุกด้วยความร้อนสูง เพื่อลดความเสี่ยงจากการปนเปื้อน တဲဝဲဒၣ်နမ့ၢ်ကအီၣ်တပှၢ်ကတၢၢ်န့ၣ်ဒီး နကဘၣ်မၤကွံာ်အအ့ၣ်အဆံၣ်မနုၤမတၤမ့ၢ်မ့ၢ်နီၢ်မး ဝံၤဘျီန့ၣ်ဒီးမၤမံအီၤ လၢထံချီလၢအကိဒိၣ်ဒိၣ် ဒ်သိးဒီးတၢ်ဟူးတၢ်ဃၢ်သ့ၣ်တဖၣ်န့ၣ်ဒီး သုတအိၣ်အကသံကွံာ်အဂီၢ်မး အန့ၣ်ဘၣ်န့ၣ်ဒီး နအီၣ်သ့န့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢ การใช้ตุ๊กแกเป็นยาบำรุง เป็นความเชื่อเฉพาะกลุ่ม တၢ်စူၢ်တၢ်နာ်လၢတိတဲာ်န့ၣ် ဂ့ၤကသံၣ်ဂ့ၤကပၢ်ကန့ၣ်န့ၣ် မ့ၢ်ဒၣ်ပှၤတနီၤအတၢ်စူၢ်တၢ်နာ်တၢ်လီၤ. ဝံၤဘျီန့ၣ် တဲဝဲဒၣ်လၢ หากต้องการบำรุงร่างกาย แนะนำให้เลือกรับประทานโปรตีนจากแหล่งที่ปลอดภัย တဲဝဲဒၣ်လၢနမ့ၢ်အဲၣ်ဒိးမၤဂ့ၤထီၣ် နတၢ်အိၣ်ဆူၣ်အိၣ်ချ့န့ၣ် တဲဝဲဒၣ်သးကဟ့ၣ်ကူၣ်နၤ နအီၣ် protein လၢအဟဲလၢထိးလၢဆီလၢညၣ်သ့ၣ်တဖၣ်န့ၣ် အဘျုးအိၣ်ဒံးဒၣ်တၢ်တက့ၢ်လီၤ. တဲဝဲဒၣ်ကန့ၣ်န့ၣ် အဝဲန့ၣ်ဒီးမ့ၢ်ဝဲဒၣ် တိတဲာ်အတၢ်ဂ့ၢ်တၢ်ကျိၤန့ၣ်လီၤ. အဃိန့ၣ်ဒီး ပှၤလၢအိၣ်ဒီးတၢ်စူၢ်တၢ်နာ်လၢတိတဲာ်ဂ့ၤကသံၣ်ဂ့ၤကပၢ်ကန့ၣ်ကန့ၣ်ဒီး ဆီတလဲက့ၤ တၢ်စူၢ်တၢ်နာ်သ့ၣ်တဖၣ်န့ၣ်သ့လံ. အဝဲတဘၣ်လီၤဘၣ်စး တဘၣ်လီဘၣ်ဒွါလၢကသံၣ်ကပၢ်နီတမံၤဘၣ် တဲဝဲဒၣ်. ဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.